ဆူၣ်အိၣ်ချ့ကိးဒံနီၢ်ဂၤဒဲးလီၤမ့ၢ်ဧါ. ခဲအံၤန့ၣ် ကပာ်ဖျါထီၣ်န့ၢ်သုတၢ်ကစီၣ်ကဒီးလၢ ပိာ်မုၣ်ပိာ်မၢၤသ့ၣ်တဖၣ်လၢ Ukraine ဒၣ်ဝဲန့ၣ် တၢ်ဘံၣ်တၢ်ဘၢတအိၣ်လၢၤဘၣ်. အဝဲသ့ၣ်ဘၣ်အိၣ်ဝဲဒၣ်လၢတၢ်ပျံၤတၢ်ဖုးအပူၤန့ၣ်လီၤ. ပဆိကမိၣ်ဝဲဒၣ်လၢပှၤမၤတၢ်အၢတၢ်သီ မၤတရီတပါပိာ်မုၣ်ပိာ်မၢၤဒ်အံၤန့ၣ် အိၣ်ဝဲဒၣ်လၢကီၢ်ပယီၤလီၤ. ဘၣ်ဆၣ်ဒီးခဲအံၤန့ၣ် လၢ Ukraine ထံကီၢ်ပူၤဒၣ်လဲာ်န့ၣ် Russia အသုးမုၢ်သံၣ်ဘိသ့ၣ်တဖၣ်န့ၣ် မၤတရီတပါဝဲဒၣ်ပိာ်မုၣ်ပိာ်မၢၤသ့ၣ်တဖၣ်အံၤန့ၣ် ပနၢ်ဟူဝဲဒၣ်တလီၢ်လီၢ်လံန့ၣ်လီၤ. ဒီးဖဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ ဖံသးပှၢ်တဂၤ, ဖံသးပှၢ်တဂၤလၢ Ukraine ဒၣ်ဝဲန့ၣ် ဘၣ်တၢ်မၤတရီတပါ ဘၣ်တၢ် rape ဝဲဒၣ်အီၤလၢ Russia အပှၤသုးဖိဒၣ်ဝဲ ကဲထီၣ်ဝဲဒၣ်လၢသဝီပူၤ, ဒီးဖံသးပှၢ်ဝဲန့ၣ်တဲဒၣ်နီၤ သးအဲၣ်ဒိးလၢအကမၤသံသးလီၤ, သးတအဲၣ်ဒိးအိၣ်မူလၢၤနီတစဲးဘၣ်. ဒီးပကကွၢ်ဝဲဒၣ်တၢ်ကဲထီၣ်သးဖဲအံၤ, ဒီးပာ်ဖျါထီၣ်ဝဲဒၣ်ဒ်အံၤနီၤ, Vera လၢအသးနံၣ်အိၣ်ဝဲဒၣ် 83 နံၣ်, သးပှၢ်လံနီၤ, အသးနံၣ်အိၣ်ဝဲဒၣ် 83 နံၣ်လၢအမ့ၢ်ဝဲဒၣ်ကၠိသရၣ်မုၣ်လီၢ်လံၤတဂၤဒၣ်ဝဲန့ၣ် ဒုးသ့ၣ်ညါဝဲဒၣ် CBS တၢ်ကစီၣ်ဒၣ်ဝဲ လၢအဝဲအသဝီဒၣ်ဝဲန့ၣ် Russia သုးဖိလၢအနုာ်လီၤဝဲဒၣ်သ့ၣ်တဖၣ်လၢအပူၤကွံာ်တလါအပူၤန့ၣ် မၤတရီတပါဝဲဒၣ်အီၤန့ၣ်လီၤ. ဒီးလၢအဝဲအတၢ်ဘံၣ်တၢ်ဘၢအဂီၢ်န့ၣ် CBS တၢ်ကစီၣ်ဒၣ်ဝဲန့ၣ် တပာ်ဖျါထီၣ်ဝဲဒၣ်အဝဲအ last name ဘၣ်. ဒီးအဝဲတဲဝဲဒၣ်ဒ်အံၤ, Russia သုးဖိဒၣ်ဝဲန့ၣ် ကၠီၤတံၢ်ဃာ်ဝဲဒၣ်လၢအကိာ်ဘိဒၣ်ဝဲ, မ့ၢ်ဝံၤန့ၣ်နီၤ စးထီၣ်ဝဲန့ၣ် မၤတရီတပါဝဲဒၣ်အီၤ, ဒီးသးတဲအီၤလၢသးကသါတသ့ဘၣ်နီၤ, ဘၣ်မနုၤဃိလၢနမၤယၤဒ်အံၤလဲၣ်, ယသးပှၢ်လံနီၤ, ယကလီၤဂာ်ဝဲဒၣ်ဒ်သိးနမိၢ်, ဒီးပှၤမ့ၢ်မၤနမိၢ်ဒ်အံၤန့ၣ် နကသးကတူၢ်ဘၣ်ဝဲဒၣ်ဒ်လဲၣ်. ဒီးတဲဒၣ် Russia သုးဖိဝဲန့ၣ် တဲဆၢအီၤလၢနီၤ, ပံနထးခိၣ်နီၤ, တဘၣ်အိးထီၣ်နထးခိၣ်တဂ့ၤ. ဒီး Vera တဲဝဲဒၣ်နီၤ, အဝဲအဝၤဒၣ်ဝဲန့ၣ် မ့ၢ်ဝဲဒၣ်ပှၤလၢအ disable တဂၤနီၤ, စံးတၢ်န့ၣ်မ့ၢ်ပှၤလီၤဒ့လီၤတီၤတဂၤ, ဒီးဖဲလၢ Russia အသုးဖိဝဲအံၤန့ၣ်နီၤ, မၤဒၢၣ်အီၤဒီးမၤတရီတပါအီၤအခါန့ၣ် အဝၤဒၣ်ဝဲန့ၣ် အိၣ်ဝဲဒၣ်လၢဟံၣ်ပူၤလီၤ. ဒီးဖဲဝဲဒၣ်လၢပှၤသုးဖိဝဲအံၤန့ၣ် မၤတရီတပါအီၤဝံၤန့ၣ် တဲဒၣ်အီဝဲဒၣ်သံလၢအမ့ၢ်ဒၣ် vodka, ဒီးသးသံကွၢ်အီၤမ့ၢ်နီၤ, သးကူထီၣ်ကၤထီၣ်က့ၤသ့လံဧါ, ဒီးအတဲဝဲဒၣ်လၢ no, ယဆိကမိၣ်စၢ်ကွၢ်နီၤ, နသးပှၢ်ညါအိၣ်ညါ 83 နံၣ်နီၤ, ပှၤလၢအမၤတၢ်ဒ်ကဲဒ်တၢ်ဒဲးဘးဒ်နီၤ, ကအီၣ်မူဒံးအီၤလီၤ. ဒီးတဲဒၣ်ဖဲလၢ အဝဲန့ၣ် ပှၤသုးဖိဝဲအံၤ အဟးထီၣ်ဝဲဒၣ်လၢဟံၣ်ချၢန့ၣ် ခးပိၢ်ထီၣ်ဝဲဒၣ်အကျိသၢထံးလၢဟံၣ်ချၢန့ၣ်လီၤ. Ukrainian အသုးမုၢ်သံၣ်ဘိသ့ၣ်တဖၣ် အဝဲသ့ၣ်တဖၣ်စ့ၢ်ကီးနီၤ လဲၤဆှၢဝဲဒၣ် CBS တၢ်ကစီၣ်ဒၣ်ဝဲ လၢ Vera အသဝီဖဲန့ၣ် လၢအဝဲသ့ၣ်နၢ်ဟူဘၣ်ဝဲဒၣ်လၢ Russia သုးဖိဒၣ်ဝဲန့ၣ် မၤတရီတပါဝဲဒၣ် အဝဲန့ၣ် Vera န့ၣ် အဝဲသ့ၣ်လဲၤဆှၢဝဲဒၣ်ဒ်သိး ပှၤထၢတၢ်ကစီၣ်ဒၣ်ဝဲကကတိၤဘၣ်တၢ်ဒီးအီၤ, ဒီးပှၤလီၢ်ကဝီၤဖိဒၣ်ဝဲ တဲပၠးစ့ၢ်ကီးဝဲဒၣ်လၢ Russia သုးဖိ မၤတရီတပါစ့ၢ်ကီးဝဲဒၣ် ပိာ်မုၣ်ဖိသၣ် 16 နံၣ်ဖိတဂၤ, ဒီးမ့မ့ၢ်ဝဲဒၣ်လၢပိာ်မုၣ်ဖိသၣ် 16 နံၣ်ဖိတဂၤဒ်န့ၣ် CBS တၢ်ကစီၣ်ဒ်န့ၣ် လူၤဃုဝဲဒၣ်အီၤတဘၣ်ဘၣ်လၢက interview ကသံကွၢ်သံဒိအဂီၢ်, ဒီး Vera တဲဝဲဒၣ်နီၤ, ဖဲလၢအဝဲန့ၣ် Russia သုးဟးထီၣ်ဝံၤလီၢ်ခံန့ၣ် Ukraine သုးဟဲန့ၣ်နီၤ, Ukraine အပျဲၢ်ဒၣ်ဝဲဟဲန့ၣ် အဝဲသ့ၣ်ဟံးန့ၢ်ဝဲဒၣ် sheet နီၤ, စံးတၢ်န့ၣ် စီၤလီၢ်မံၤဒါတခါန့ၣ် လၢက test ကွၢ်ဝဲဒၣ်အဂီၢ်, Vera တဲဝဲဒၣ်လၢနီၤ, အဝဲနာ်ဝဲဒၣ်လၢ ပှၤသုးဖိလၢအမၤတရီတပါဝဲန့ၣ် အဝဲသ့ၣ်ဟးထီၣ်က့ၤဝဲဒၣ်လဲၤဝဲဒၣ်လၢ Ukraine မုၢ်ထီၣ်တပၤနီၤ, တၢ်လီၢ်လၢ Russia အပှၤသုးဖိ control ဃာ်ဝဲဒၣ်လၢ 2014 လံလံ, ဒီး Russia အပှၤသုးဖိဒၣ်ဝဲအတၢ်မၤတရီတပါဝဲအံၤန့ၣ် Vera လၢအမ့ၢ်ဒၣ်ဖံသးပှၢ် 83 နံၣ်တဂၤတဲဒၣ်လၢ ယမိၢ်ပှၢ်ဒၣ်ဝဲန့ၣ် ဆါဝဲဒၣ်ဒီတဂၤ တုၤလၢယသူၣ်ယသးယတူၢ်တဘၣ်ဘၣ်, ယအဲၣ်ဒိးဝဲဒၣ်လၢအဝဲကမၤသံယၤဖဲန့ၣ်လီၤ. ဘၣ်မနုၤဃိလဲၣ် ယတသ့ၣ်ညါလၢယမူဧါယသံဧါန့ၣ် ယတသ့ၣ်ညါလၢၤဘၣ်. လၢအပူၤကွံာ်န့ၣ် တၢ်ယီၤထီၣ်သီဒ်န့ၣ် spring အဆၢကတီၢ်န့ၣ် ယသးခုဝဲဒၣ်ဒိၣ်မး, ဘၣ်ဆၣ်ဒီးခဲအံၤန့ၣ် ယတထံၣ်ဝဲဒၣ်တၢ်သးခုဒီးယတတူၢ်ဘၣ်ဝဲဒၣ်တၢ်သးခုနီတမံၤလၢၤဘၣ်. အဝဲန့ၣ်ဖံသးပှၢ်လၢ Russia အသုးဖိမၤတရီတပါဒၣ်ဝဲတဲပၠးဝဲဒၣ်တၢ်ကစီၣ်န့ၣ်လီၤ. ဒီးတၢ်ကစီၣ်ခံတီၤတကတီၢ်န့ၣ် ဘၣ်ဃးဝဲဒၣ်တၢ်မၤစၢၤလၢ Ukraine ထံဖိကီၢ်ဖိန့ၣ်လီၤ. ပထံၣ်ဘၣ်ဝဲဒၣ်လၢ Russia တၢ်နုာ်လီၤဒုးဝဲဒၣ် Ukraine ဝဲအံၤန့ၣ် ထံဒိၣ်ကီၢ်လဲၢ်လီၤဆီဒၣ်တၢ်ကီၢ်မုၢ်နုာ်ဒီးကီၢ်အမဲရကၤသ့ၣ်န့ၣ် မၤစၢၤဝဲဒၣ် Ukraine လၢတၢ်စုကဝဲၤလီၤလိာ်ဝဲဒၣ်လၢအကကွဲၢ်လၢအကယၤသ့ၣ်တဖၣ်ညါန့ၣ်လီၤ. ဒီးတနံၤညါအံၤ ပထံၣ်န့ၢ်ဝဲဒၣ်တၢ်ကစီၣ်ပာ်ဖျါဝဲဒၣ်လၢ The Minnesota Sheriff Association, Minnesota ပလံးကရၢတဝဲန့ၣ် လၢ Monday န့ၣ် အဝဲသ့ၣ်ဘိးဘၣ်သ့ၣ်ညါလီၤဝဲဒၣ်လၢ အဝဲသ့ၣ်မၤဘူၣ်လီၤဝဲဒၣ် bulletproof vest နီၤ, ကျည်ကာ ဆ့ကၤ ဒီးတၢ်မၤစၢၤအဂၤသ့ၣ်တဖၣ်လၢကမၤစၢၤဝဲဒၣ် Ukraine ပှၤကမျၢၢ်လၢ Russia အတၢ်နုာ်လီၤဒုးဝဲဒၣ်အံၤန့ၣ်လီၤ. ဒီး Sheriff Association ပာ်ဖျါထီၣ်ဝဲဒၣ် အဝဲသ့ၣ်န့ၣ် donate လီၤဝဲဒၣ် မၤဘူၣ်လီၤဝဲဒၣ် bulletproof ဆ့ကၤနီၤ, အဝဲန့ၣ် vest န့ၣ် အဘ့ၣ် 650, helmets နီၤ, ခိၣ်ဖျီၣ်ဝဲန့ၣ် အဖျၢၣ်န့ၣ် 55 ဖျၢၣ်, ဒီး အဝဲန့ၣ်ကတီၤသဒီန့ၣ်နီၤ လွံၢ်ဘ့ၣ်နီၤ, ဒီးတဲဒၣ်နီၤ တၢ်ဝဲအံၤန့ၣ် ကကဲထီၣ်ဝဲဒၣ်တၢ်မၤစၢၤနီၤ, တၢ်မၤစၢၤလၢ Ukraine ထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်ဝဲဒၣ် Russia အတၢ်နုာ်လီၤဒုးန့ၣ်လီၤ. အဝဲအံၤန့ၣ်မ့ၢ်ဒၣ်တၢ်ကစီၣ်ဖုၣ်ကိာ်န့ၣ်လီၤ. တၢ်ဘျုးဒိၣ်မးလၢသုကွၢ်ဒၣ် videos လၢယ channel န့ၣ်လီၤ. သးပ့ၤနီၣ် share ဝဲဒၣ် videos ဝဲအံၤတဂ့ၤ, မ့ၢ်ဝံၤန့ၣ် ကွဲးလီၤသု comment ဟ့ၣ်ယၤ thumbs up, ဒီးသုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်ဘျီန့ၣ် subscribe ဝဲဖီလာ်ဝဲအံၤတက့ၢ်. တၢ်ဘျုးကိးဂၤဒဲး, bye bye.